ပှၤလၢဂ့ၤန့ၣ်လၢဂ့ၤ ဟါလၢဂ့ၤ ဒီပုၢ်ဒီဝဲၢ်ခဲလၢာ် တနံၤအံၤန့ၣ် ကပာ်ဖျါန့ၢ်သုတၢ်ကစီၣ်အသီတခါမ့ၢ်နီၤ. တၢ်ကစီၣ်တခါအံၤန့ၣ် မ့ၢ်ဝဲဒၣ်ကရံၣ်နံၤမ့ၢ်နီၤ, လၢကရံၣ်နံၤကီၢ်တကပၤတဂၤလံ. ဒီးတၢ်ကစီၣ်တခါအံၤန့ၣ် ထုးရၤလီၤအီၤတနံၤညါလီၤမ့ၢ်နီၤ. ဒီးပသ့ၣ်ညါဝဲဒၣ်လၢ ဝဲဒၣ်ကရံၣ်နံၤ ထီၣ်န့ၢ်ဝဲဒၣ်ပယီၤသုးတၢ်လီၢ်တခါမ့ၢ်နီၤ. အဃိန့ၣ် ယဖးဒီးလီၤစ့ၣ်ဝံၤစါဝဲဒိၣ်မး, ဒီးပှၤကညီဖိလၢကရံၣ်နံၤသ့ၣ်တဖၣ်န့ၣ် ကျဲးစၢးဝဲ မၤအမူဒါလၢအဂ့ၤကတၢၢ်လၢကြၢးဘၣ်ဝဲန့ၣ်လီၤ. အဃိန့ၣ် တၢ်ကစီၣ်လၢတၢ်ကိးလၢပယီၤကျိာ်ဒီး ယကွဲးထုးထီၣ်က့ၤလၢပှၤကညီကျိာ်တခါအံၤန့ၣ်နီၤ, ဝဲတၢ်ကစီၣ်ခိၣ်တီန့ၣ်မ့ၢ်ဒၣ်ကရံၣ်နံၤကီၢ်စဲၣ်အပူၤ တၢ်ထီၣ်မၤန့ၢ်ဝဲသုးမီၤစိရိၤသုးကလၢၤ ခမရ 135 ဝံၤ တၢ်ထံၣ်ဝဲ ပယီၤသုးအစိၣ်သၢစိၣ်နီၤ မၤန့ၢ်တၢ်စုကဝဲၤတနီၤန့ၣ်လီၤ. ဖဲလါမၤရှး 17 သီ 2023 ကရံၣ်နံၤအခိၣ်ဖၢၣ်သူ သုးလဲၤထီၣ်မၤန့ၢ်ဝဲ မီၤစိရိၤအသုးကလၢၤ ခလရ 135 လၢအအိၣ်ဖဲ ဃိၣ်လိာ်ကျိမုၢ်ထီၣ်တကပၤ ကရံၣ်နံၤကီၢ်စဲၣ်အပူၤ ဝံၤတၢ်ထံၣ်ဝဲပယီၤသုးအစိၣ်သၢစိၣ်နီၤ မၤန့ၢ်တၢ်စုကဝဲၤတနီၤအဂ့ၢ်န့ၣ် ကရံၣ်နံၤဒုးယၤဂ့ၢ်ဝီတၢ်ဘိးဘၣ်ရၤလီၤတၢ်ကစီၣ်လၢ လီၢ်ခၢၣ်သးထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤ. ဖဲလါမၤရှး 16 သီအနံၤ ဟါခီ 5 နၣ်ရံၣ် ဆူ 6 နၣ်ရံၣ်အဆၢကတီၢ်န့ၣ် ကရံၣ်နံၤခိၣ်ဖၢၣ်သူ သုးလဲၤထီၣ်မၤလိန့ၢ်ဝဲ မီၤစိရိၤအသုးကလၢၤ ခလရ 135 လၢအအိၣ်ဖဲဃိၣ်လိာ်ကျိမုၢ်ထီၣ်တကပၤ ကရံၣ်နံၤကီၢ်စဲၣ်အပူၤဒီး ထံၣ်ဝဲမီၤစိရိၤသုးအစိၣ်သၢစိၣ်ဒီး မၤန့ၢ်ဝဲကျိဃုခိၣ် တၢ်ချံတၢ်သၣ်တဖၣ် ဆဲးဆဲးကျိးတၢ်အဒိၣ်တဖျၢၣ်လီၤ. မီၤစိရိၤအသုးအဂၤတဖၣ် ထးထီၣ်ဃ့ၢ်ကွံာ်ဝဲအဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး ကရံၣ်နံၤသုးပာ်ဖှိၣ်တဖၣ် ထုးထီၣ်ရၤလီၤတၢ်ကစီၣ်လၢ တၢ်ဒုးကဲထီၣ်ဝဲဒီး သုးမီၤစိရိၤအသုးကျိၤတဖၣ် လၢအဟဲထီၣ်လၢ ခီၣ်အံၤသဝီ ဖဲခိၣ်ကီၢ်ဆၣ် ယိၤဒူၣ်ကီၢ်စဲၣ်အပူၤတကပၤ လၢ 8 သီအတီၢ်ပူၤန့ၣ် သုးမီၤစိရိၤအသုးသံဝဲဒၣ် 45 ဂၤန့ၣ်လီၤ. စးထီၣ်ဖဲလါမၤရှး 8 သီအနံၤဒီး တုၤလၢလါမၤရှး 16 သီအနံၤလၢ 8 သီအတီၢ်ပူၤ တၢ်ဒုးကဲထီၣ်ဝဲလၢသုးမီၤစိရိၤအသုးကျိၤလၢအဟဲထီၣ်ဖဲ ခီၣ်အံၤသဝီ ဖဲခိၣ်ကီၢ်ဆၣ် ယိၤဒူၣ်ကီၢ်စဲၣ်အပူၤတဖၣ်ဒီး ကရံၣ်နံၤသုးပာ်ဖှိၣ်လၢအမ့ၢ် ဖဲခိၣ် PDF တၢဝး ဝးခံ အသုးရ့ၣ် KNDF BO 11 KA DMO Local PDF ဖဲခိၣ် PDF တၢဝးဝးခံအသုးရ့ၣ် မိၢ်ဘဲ PDF တၢဝးဝးဃု SSLRU တၢတၢ တၢဝးဝးဃိး ဒီးအဝဲဒၣ်တၢဝးဝးလွံၢ် KRU တၢဝးဝးယဲၢ်အဘၢၣ်စၢၤအဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. ဖဲခိၣ်တၢ်ဒုး 8 သီအတီၢ်ပူၤန့ၣ် ပယီၤသုးသံဝဲ 45 ဂၤအကျါပၣ်ဃုာ်ဒီး အသုးခိၣ်တဖၣ်ဒီး ကရံၣ်နံၤသုးပာ်ဖှိၣ်တကပၤ မၤန့ၢ်သုးမီၤစိရိၤတၢ်စုကဝဲၤတဖၣ်အဂ့ၢ်ဒီး လၢဖဲခိၣ် PDF ဒီး PDF ဒီးအသိၣ်မှံၤသုးတဖၣ်တကပၤ ဘၣ်ဒိဝဲဃိးဂၤအဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤ. တၢ်ကစီၣ်တခါအံၤန့ၣ် အဝဲဒၣ်ကဲဝဲဒၣ် တၢ်ထီၣ်မၤန့ၢ်ဝဲဒၣ်ပယီၤသုးမီၤစိရိၤ အတၢ်လီၢ်လၢအဘူးဝဲဒၣ်လၢ ဃိၣ်လိာ်ကျိအမုၢ်ထီၣ်တကပၤ ဖဲန့ၣ် အဝဲန့ၢ်ဝဲဒၣ်စုကဝဲၤဒီဒူၣ် ဒီးလၢတၢ်ဒုး 8 သီအတီၢ်ပူၤအံၤ ပသ့ၣ်ညါဝဲဒၣ်လၢပယီၤသုးန့ၣ်သံဝဲဒၣ် အဂၤ 45 ဂၤန့ၣ်လီၤ. မ့ၢ်လၢ အဝဲဒၣ်သိၣ်မှံၤသုးသ့ၣ်တဖၣ်အီၤဒုန့ၣ် ဘၣ်ဒိဝဲဒၣ်ဃိးဂၤအဂ့ၢ်န့ၣ် အဝဲသ့ၣ်ထုးထီၣ်ပာ်ဖျါဝဲဒၣ်လၢ အဝဲသ့ၣ်တၢ်ကစီၣ်အပူၤန့ၣ်လီၤ. တနံၤညါဒုတၢ်ကစီၣ်ဒုကမ့ၢ်ဝဲဒၣ်ပှဲၤလီၤ.